နံၤညါအံၤ ကျိဖိဒိၣ်တထံၣ်နီၢ်ခိၣ်ဘၣ်နီၤ, ယဆဲးလၤချံအဝဲလၢချံန့ၣ်, လၢန့ၣ် နဖုခိၣ်အဝဲတဂၤ အဝဲလဲၤပဲလီၤခီၣ်, လဲၤပဲလီၤကစု ပဘၣ်ဟံးန့ၢ်ပှၤအံၤ ကွ့မ့ၢ်ဒိၣ်န့ၢ်နီၢ်ခါဂၤန့ၣ်, ဟံးန့ၢ်, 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 လီၤစဲး, ပ ကၠီလီၤ, အဝဲ ပန့ၢ်ဒၣ် drone ဘ့ၣ်ဒံး, drone တဘ့ၣ်ဒံး, drone, drone